အဃိသတးဒီးတနံၤညါအံၤ ပသးဒုးသ့ၣ်နီၣ်ထီၣ်လိာ်က့ၤပသး လၢပသ့ၣ်ညါဘၣ်လၢအမ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်တၢ်အီၣ်ဘူၣ်အမုၢ်တနံၤအဃိန့ၣ်န့ၣ်, တၢ်ဂ့ၢ်လၢပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ်န့ၣ် မ့ၢ်ဝဲဒၣ် မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်တက့ၢ်. မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်တက့ၢ်. ပထံၣ်ဘၣ်ဝဲဒၣ်လံာ်စီဆှံ လၢပဖးဖျါထီၣ်တ့ၢ်လၢလံာ်လူၤကၣ်အဆၢဖးဒိၣ် 22 န့ၣ် ပထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် တချုးလၢတၢ်ဟ့ၣ်လီၤကွံာ်အီၤ ဒီးတချုးလၢအဝဲဒၣ်ထီၣ်ဆူသ့ၣ်ဖျၢၣ်ထူၣ်စုညါအလိၤဒံးဘၣ်န့ၣ်န့ၣ်, အဝဲဒၣ်တဲဝဲဒၣ်အပျဲၢ်အဘီၣ်, လဲၤကတဲာ်ကတီၤန့ၢ်တၢ်အီၣ်တဘျီ လၢပကအီၣ်သကိးတၢ်အဂီၢ်န့ၣ်တက့ၢ်. န့ၣ်န့ၣ် ပထံၣ်ဘၣ်ဝဲဒၣ် ပမ့ၢ်ဖးဝဲဒၣ်လၢလံာ်လူၤကၣ်အဆၢဖးဒိၣ် 22 အပူၤန့ၣ်န့ၣ် ပမ့ၢ်ဖးဝဲဒၣ်တၢ်ဂ့ၢ်တခါတခါန့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ် မၤဝဲဒၣ် တၢ်အီၣ်လၢဟါ, ဒီးတဲစ့ၢ်ကီးဝဲဒၣ်အပျဲၢ်အဘီၣ်တဲဝဲဒၣ်, မၤတၢ်အံၤ လၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်န့ၣ်ဒီး, မ့ၢ်စ့ၢ်ကီးဝဲဒၣ်တၢ်လၢကစၢ်ယ့ၣ်ၡူးခရံာ်ကတိၤ, ဒီးပာ်လီၤတဲာ်န့ၢ်ပဝဲဒၣ်လၢပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်, လၢပကဘၣ်မၤတၢ်လၢကစၢ်ယ့ၣ်ၡူးခရံာ်မၤတ့ၢ်ဝဲ, ဒ်သိးပကသ့ၣ်နီၣ်ထီၣ်က့ၤအီၤအဂီၢ်န့ၣ်တက့ၢ်. ပသ့ၣ်ညါဘၣ်လၢပအိၣ်လၢထံလီၢ်ကီၢ်ပူၤန့ၣ်န့ၣ် ပှၤတနီၤနီၤတမ့ၢ်ဝဲဒၣ်ပှၤကိးဂၤဒဲးဘၣ်. ပှၤတနီၤနီၤန့ၣ် ဖဲလၢတၢ်အီၣ်ဘူၣ်အဆၢကတီၢ်န့ၣ်န့ၣ် အဝဲသ့ၣ်လဲၤအိၣ်လၢတၢ်လီၢ်အယံာ်မ့ၢ်ဂ့ၤ, အိၣ်လၢတၢ်လီၢ်အဂၤမ့ၢ်ဂ့ၤ, တၢ်အိၣ်ဖှိၣ်လၢအဒိဆူၣ်ဒိဘျၢတ့ၢ်လၢထံ လၢတၢ်အိၣ်ဖှိၣ်တဖျၢၣ်အံၤအပူၤန့ၣ်န့ၣ် အဝဲဒၣ်ပာ်ဒ့ၣ်ဝဲဒၣ် တၢ်ဖံးတၢ်မၤ ဒီးဟဲက့ၤဝဲဒၣ် ဖဲလၢတၢ်အီၣ်ဘူၣ်တဘျီအဆၢကတီၢ်န့ၣ်န့ၣ် အဝဲဒၣ်ပာ်ချုပာ်ဒါဝဲအသး ဒီးဟဲက့ၤဝဲဒၣ်န့ၣ် ပထံၣ်ဘၣ်ဝဲဒၣ်ပှၤတနီၤနီၤအိၣ်ဝဲဒၣ်ဒ်အံၤ, လၢဒဲကဝီၤပူၤဒၣ်လဲာ်ပထံၣ်ဝဲဒၣ်, ပှၤမ့ၢ်တဲဝဲဒၣ်လၢတနွံညါအံၤန့ၣ်န့ၣ် မ့ၢ်ဝဲဒၣ်တၢ်အီၣ်ဘူၣ်အိၣ်လီၤန့ၣ်န့ၣ် သရၣ်မ့ၢ်ဘိးဘၣ်သ့ၣ်ညါလီၤဝဲန့ၣ်န့ၣ် ပှၤပာ်ချုပာ်ဒါသကိးပှၤသး, ဒီးပှၤဟဲဒီးဟ့ၣ်တၢ်ဆၢကတီၢ် လၢတၢ်အီၣ်ကူၣ်အီစပံးထံအဂီၢ်န့ၣ်လီၤ. အဃိသတးဒီး တချုးလၢပလဲၤဒ်ဆူပတၢ်နီၤဖးဒံးဘၣ်ဒီး ယအဲၣ်ဒိးတဲဒုးသ့ၣ်ညါ ဒုးသ့ၣ်နီၣ်ထီၣ်က့ၤ ပဝဲဒၣ်သ့ၣ်တဖၣ်လၢအမ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤ ခရံာ်သ့ၣ်တဖၣ်ဘၣ်ဃးဒီး ကိၣ်ဒီးစပံးထံအဂ့ၢ်အကျိၤန့ၣ်လီၤ. ပှၤလၢအဒိဆူၣ်ဒိဘျၢတ့ၢ်အသးလၢထံသ့ၣ်တဖၣ်န့ၣ်န့ၣ် ကသ့ၣ်ညါဝဲ ဘၣ်တၢ်သိၣ်လိအီၤဖဲလၢအတချုးဒိဆူၣ်ဒိဘျၢအသးဆၢကတီၢ်ဒံးဘၣ်န့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်အိၣ်ဖှိၣ်သရၣ်ဂ့ၤ, သရၣ်တဂၤဂၤဂ့ၤ, ဒီးပှၤတဂၤလၢပှၤဟ့ၣ်မူဟ့ၣ်ဒါအီၤလၢကဘၣ်သိၣ်လိဝဲဒၣ် ပှၤလၢအဒိဆူၣ်ဒိဘျၢထံသ့ၣ်တဖၣ်န့ၣ်န့ၣ် အဝဲသ့ၣ်ဟ့ၣ်ခီဟ့ၣ်နီၤလီၤဝဲဒၣ်တၢ်ဂ့ၢ်တၢ်ကျိၤ လၢဘၣ်ဃးဒီးလၢတၢ်ဂ့ၢ်အံၤန့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢပကဘၣ်သ့ၣ်နီၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ် တၢ်အိၣ်ဖှိၣ်န့ၣ်အိၣ်ဝဲဒၣ်ဒီးအလုၢ်အလၢ်စီဆှံခံမံၤ လၢအမ့ၢ်ဝဲဒၣ် တၢ်ဒိဆူၣ်ဒိဘျၢလုၢ်လၢ်စီဆှံ ဒီးတၢ်အီၣ်ကူၣ်အီစပံးထံအလုၢ်အလၢ်စီဆှံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်အလုၢ်အလၢ်စီဆှံ ခံမံၤလၢပဝဲဒၣ်ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပသုတသးပ့ၤနီၣ်အဂီၢ်တဂ့ၤန့ၣ်ဒီး ပအိၣ်ဒီးတၢ်လုၢ်လၢ်စီဆှံလၢအဒုးသ့ၣ်နီၣ်ထီၣ်က့ၤပဝဲဒၣ် ဒီးစီၤပီလူးကတိၤတ့ၢ်ဝဲဒၣ်တၢ်ဂ့ၢ်အံၤစ့ၢ်ကီးန့ၣ်လီၤ. အဃိသတးဒီးလၢပသိၣ်လိလီၤဆီဒၣ်တၢ် လၢပှၤလၢဒိဆူၣ်ဒိဘျၢတ့ၢ်ထံ လၢပတဲတ့ၢ်မးလၢတၢ်အိၣ်ဖှိၣ်ဖဲန့ၣ်အါတက့ၢ်န့ၣ် ယနီၢ်ကစၢ်ဒၣ်ဝဲန့ၣ် ဟံးန့ၢ်တၢ်ဆၢကတီၢ်လၢပသိၣ်လိန့ၣ်န့ၣ် ယသိၣ်လိအဝဲသ့ၣ်န့ၣ်န့ၣ် တနီၤနီၤန့ၣ်သ့ၣ်ညါဝဲ တၢ်လဲၤခီဖျိအိၣ်ဝဲဒီးသ့ၣ်ညါဝဲ, တနီၤနီၤန့ၣ်န့ၣ် တသ့ၣ်ညါနီတမံၤဘၣ် ပကဘၣ်ဒုးသ့ၣ်ညါအီၤလၢတၢ်အခီၣ်ထံးခီၣ်ဘိန့ၣ်လီၤ. ပသိၣ်လိအီၤဒ်လဲၣ်န့ၣ်န့ၣ် ပတဲဝဲဒၣ် ဖဲလၢပှၤအီၣ်ကူၣ်အီစပံးထံအဆၢကတီၢ်န့ၣ်န့ၣ် ပှၤနီၣ်ဟ့ၣ်ဝဲဒၣ်ကိၣ်ဒီးစပံးထံအဆၢကတီၢ်န့ၣ်န့ၣ် တၢ်ရဲၣ်ပှၤဟ့ၣ်နၤအဆၢကတီၢ်န့ၣ် နအီၣ်တသ့ဘၣ်, နကဘၣ်မၤဒ်လဲၣ်န့ၣ်န့ၣ် ပသိၣ်လိစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်ဝဲဒၣ်လၢပှၤ ပအီၣ်ဝဲဒၣ်ဘူၣ်အဆၢကတီၢ်န့ၣ်န့ၣ် ဘၣ်တၢ်နီၣ်ဟ့ၣ်ဝဲဒၣ်ပှၤကိၣ်န့ၣ်န့ၣ် ဒိလီၤဝဲဒၣ်လၢကစၢ်ယ့ၣ်ၡူးခရံာ်အနီၢ်ခိ လၢဘၣ်တၢ်တီၢ်အီၤလၢပဂီၢ်, ဒီးအညၣ်န့ၣ် လီၤကရဲဝဲဒၣ်ဒ်ကိၣ်အသိးန့ၣ်န့ၣ် အဝဲဒၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်န့ၣ် ဒိလီၤဝဲဒၣ်. အဃိန့ၣ်န့ၣ် ဖဲလၢပဟံးဃာ်ကိၣ်အဆၢကတီၢ်န့ၣ်န့ၣ် ပဘါထုကဖၣ် ဒီးပသ့ၣ်နီၣ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်တၢ်လၢပဂီၢ်, ဒီးပပာ်ဖှိၣ်ဒီးပဘါထုကဖၣ်လၢပသးပံာ်ပူၤဒီးပတဲဝဲဒၣ်, ကစၢ်ယ့ၣ်ၡူးခရံာ်ဧၢ, ကိၣ်အဝဲန့ၣ် နဒိလီၤဝဲဒၣ်လၢနညၣ်, အဃိန့ၣ်န့ၣ် ဘၣ်လီၤကလဲၤဝဲဒၣ်လၢယဃိ, တမ့ၢ်လၢနဃိဘၣ်, တမ့ၢ်လၢပှၤဂၤအဂီၢ်ဘၣ်. ခီဖျိလၢယတၢ်သရူးတၢ်ကမၣ်အဃိန့ၣ်န့ၣ် နညၣ်သ့ၣ်တဖၣ်န့ၣ် ဘၣ်လီၤကလဲအဃိသတးဒီး ယသ့ၣ်နီၣ်ထီၣ်က့ၤနၤ, ဒီးကိၣ်လၢယကဟံးန့ၢ်အီၤဝဲန့ၣ်န့ၣ် ကမီၤကမ့ၢ်ဒၣ်ဝဲလၢအတၢ်ဒုးသ့ၣ်နီၣ်ထီၣ်က့ၤယၤ တဘိယူၢ်ဃီန့ၣ်န့ၣ် ယသိၣ်လိဝဲဒၣ် ပဖိပလံၤသ့ၣ်တဖၣ်လၢအကနုာ်လီၤဆူတၢ်ဒိးဆူၣ်ဒိးဘျၢသ့ၣ်တဖၣ်ဒ်န့ၣ်လီၤ. အဃိသတးဒီးမ့ၢ်စ့ၢ်ကီးဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢပကသ့ၣ်နီၣ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်တူၢ်တၢ်လၢပဂီၢ်အညၣ်လီၤကရဲဝဲဒၣ်လၢပဃိန့ၣ်န့ၣ် ဖဲပဟံးဃာ်ကိၣ်အဆၢကတီၢ်န့ၣ်န့ၣ် မ်ပကဘါထုကဖၣ်သကိးလၢပသးကံၢ်ပူၤန့ၣ် မ့ၢ်စ့ၢ်ကီးတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ်လီၤ. စပံးထံ, စပံးထံစ့ၢ်ကီးန့ၣ်န့ၣ် ပသ့ၣ်ညါဘၣ်လၢစိၤလၢညါန့ၣ်န့ၣ် ကစၢ်ယ့ၣ်ၡူးခရံာ် ဖဲအပျဲၢ်အဘီၣ် လဲၤဒီးကတဲာ်ကတီၤတၢ်အီၣ်လၢဟါတၢ်အီၣ်ဆၢကတီၢ်န့ၣ်န့ၣ် ကတဲာ်ကတီၤဃာ်ဝဲဒၣ်လၢစပံးထံလီၤ. ဘၣ်ဆၣ်နာ်က့တုၤလၢပစိၤပဆၢကတီၢ်ခဲအံၤန့ၣ်န့ၣ် ပစပံးထံန့ၣ်န့ၣ် ပတဲဒံးမးလၢပှၤတနီၤနီၤတၢ်အိၣ်ဖှိၣ်တနီၤနီၤဒုးကသူဝဲဒၣ်လၢစပံးထံအနီၢ်ကီၢ်န့ၣ်အိၣ်ဝဲ, တနီၤနီၤဒုးတအိၣ်ဝဲန့ၣ် ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ကစၢ်ယ့ၣ်ၡူးခရံာ်ဒိလီၤဝဲဒၣ်စပံးထံ လၢအမ့ၢ်ဝဲဒၣ်လၢအသွံၣ်န့ၣ်လီၤ. ကစၢ်ယ့ၣ်ၡူးခရံာ်လၢအမ့ၢ်ပှၤလၢအတီလိာ်စီဆှံတဂၤန့ၣ်န့ၣ် အဝဲဒၣ်အသွံၣ်န့ၣ် ကဘၣ်ယွၤလီၤဝဲဒၣ်လၢပဝဲဒၣ်နၤယၤ ပှၤတၢ်ဒဲးဘးဖိသ့ၣ်တဖၣ်အဂီၢ်န့ၣ်န့ၣ် ပကသ့ၣ်နီၣ်ထီၣ်စ့ၢ်ကီးအဂီၢ်န့ၣ်န့ၣ် ဖဲပဟံးန့ၢ်ဝဲဒၣ် စပံးထံအဆၢကတီၢ်န့ၣ် ပကဘါထုကဖၣ်သကိးလၢပသးကံၢ်ပူၤန့ၣ်န့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးပဝဲဒၣ်သ့ၣ်တဖၣ်ဒ်ပလဲၤခီဖျိတ့ၢ်လံ, ဒီးပဖိပလံၤလၢတလဲၤခီဖျိသ့ၣ်တဖၣ်န့ၣ်န့ၣ် ကမ့ၢ်ဝဲဒၣ်တၢ်သိၣ်လိတခါ လၢပအီၣ်ကိၣ်အီစပံးထံအဆၢကတီၢ်န့ၣ်န့ၣ် ပကဘၣ်ပာ်စီဆှံထီၣ်ပသး ဒ်သိးပကကြၢးဒီး တၢ်လုၢ်လၢ်စီဆှံတခါဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ် ခရံာ်ဖိအကရူၢ်ကရၢသ့ၣ်တဖၣ်န့ၣ်န့ၣ် ဒုးအိၣ်ထီၣ်ဝဲဒၣ် တၢ်အီၣ်ဘူၣ်အနွံလၢအမ့ၢ်ဝဲဒၣ်လါ October တၢတနွံန့ၣ်န့ၣ် ဟီၣ်ခိၣ်ဒီဖျၢၣ်န့ၣ်န့ၣ် ခရံာ်ဖိအကရူၢ်ကရၢသ့ၣ်တဖၣ်န့ၣ် ပာ်ပနီၣ်က့ၤဝဲဒၣ်လၢ ကဟံးန့ၢ်သကိးဝဲဒၣ်ဘူၣ်စီဆှံလၢတၢ်သါတဖျၢၣ်ဃီဃီ လၢတၢ်သ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ်အဂီၢ်န့ၣ်န့ၣ် အဝဲသ့ၣ်အိၣ်ဒီးအတၢ်ကြၢးကရိ ဒီးဘၣ်တၢ်စးထီၣ်မၤအီၤဖဲ 1950 အဆၢကတီၢ်န့ၣ်န့ၣ် ဘၣ်တၢ်ပာ်ဂၢၢ်ပာ်ကျၢၤအီၤလၢမ့ၢ်ဝဲဒၣ် ခရံာ်ဖိအကရူၢ်ကရၢသ့ၣ်တဖၣ်န့ၣ်န့ၣ် ကအိၣ်ဒီးတၢ်ဟံးန့ၢ်သကိးဝဲဒၣ် တၢ်အီၣ်ဘူၣ်စီဆှံန့ၣ်လီၤ. အဃိန့ၣ်န့ၣ် ဒ်ပတဲတ့ၢ် ပသ့ၣ်ညါတ့ၢ်ဝဲဒၣ် ခရံာ်ဖိအကရူၢ်ကရၢန့ၣ် အိၣ်ဝဲဒၣ်အါမးန့ၣ်လီၤ. အဂ့ၢ်မိၢ်ပှၢ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အကလုာ်ကလုာ်န့ၣ်လီၤ. အခဲအံၤန့ၣ် ပသ့ၣ်ညါဘၣ် ယမ့ၢ်ကိးထီၣ်ဒၣ်လဲာ်တလၢထီၣ်ပှဲၤထီၣ်ဘၣ်. ဘၣ်ဆၣ်နာ်က့န့ၣ်န့ၣ် ပသ့ၣ်ညါအါတက့ၢ်မ့ၢ်ဝဲဒၣ် Roman Catholic ဒီးအဝဲန့ၣ်မ့ၢ်ဝဲဒၣ် Methodist ဒီး Orthodox ဒီး Protestant သ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်တၢ်ဘူၣ်တၢ်ဘါအကရူၢ်ကရၢလၢ ပတဲဒံးမးလၢ အခိၣ်သ့ၣ်မိၢ်ပှၢ်န့ၣ်လီၤ. ဘၣ်ဆၣ်တၢ်ဂ့ၢ်မိၢ်ပှၢ်လၢ အမိၢ်ပှၢ်သ့ၣ်တဖၣ်ဒီး ပယၢၢ်ထီၣ်တလၢာ်ဒီးကအိၣ်ဝဲ. ဘၣ်ဆၣ်နာ်က့န့ၣ်န့ၣ် တုၤလၢပတဲတ့ၢ်မးလၢအမိၢ်ပှၢ်သ့ၣ်တဖၣ်န့ၣ် အိၣ်ဝဲအသိးန့ၣ်န့ၣ် အကရူၢ်ကရၢအဒ့သ့ၣ်တဖၣ်န့ၣ် ရၤလီၤသးဒီးလီၤပြံလီၤပြါဝဲဒၣ် ခွဲးလိာ်သးန့ၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်နာ်က့န့ၣ်ဒီး လၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢတၢ်သါတဖျၢၣ်ကီၢ်ပူၤန့ၣ်န့ၣ် အဝဲသ့ၣ်တဖၣ်န့ၣ်အိၣ်ဒီးတၢ်စံးကတိၤသကိးန့ၣ်န့ၣ် ပာ်ဖှိၣ်ထီၣ်သကိးသးဒီးစံးကတိၤသကိးဝဲဒၣ်လၢကဒုးအိၣ်ထီၣ်ဝဲဒၣ် တၢ်အီၣ်ဘူၣ်အနွံအဝဲန့ၣ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ဂ့ၢ်အံၤအဖီခိၣ်န့ၣ်န့ၣ် ပကမၤလိသကိးဝဲဒၣ်တၢ်နီၤဖးလွံၢ်ဘီဖိ လၢအဘၣ်ထွဲဒီး မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. အဝဲန့ၣ်န့ၣ် ပကမၤလိဝဲဒၣ်တၢ်နီၤဖးလွံၢ်ဘီန့ၣ်လီၤ. တၢ်နီၤဖးတၢတဘီန့ၣ်န့ၣ် တဲဝဲဒၣ် ပ ကပာ်ပသးတဖျၢၣ်ဃီ လၢတၢ်သ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ်, ပကပာ်သးတဖျၢၣ်ဃီလၢတၢ်သ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ်. ပသ့ၣ်ညါဘၣ် လံာ်စီဆှံ လံာ်အ့းဖ့းစူးအဆၢဖးဒိၣ် 4 အဆၢဖိ 3 န့ၣ်န့ၣ် ပာ်ဖျါထီၣ်ဝဲဒၣ်, ပကဘၣ်ဟံးဃာ်ဂၢၢ်ကျၢၤဝဲဒၣ်တၢ်စူၢ်တၢ်နာ် လၢအအိၣ်ဒီးပှၤ လၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အဃိန့ၣ် ဒ်ပတဲတ့ၢ်လၢထါအသိးန့ၣ်န့ၣ် တၢ်ကရၢကရိသ့ၣ်တဖၣ်န့ၣ်န့ၣ် ခီဖျိအိၣ်အါတလၢအဃိန့ၣ်န့ၣ် တၢ်ဘၣ်လိာ်ဖိးဒ့ တၢ်ဘၣ်ဂံၢ်ဂၢၢ်သ့ၣ်တဖၣ်န့ၣ် အိၣ်ဝဲဒၣ်အဃိန့ၣ်န့ၣ် ပတဲတ့ၢ်မးလၢ တနီၤနီၤလီၤတမ့ၢ်ခဲလၢာ်ဘၣ်. တၢ်ကရၢကရိတနီၤနီၤန့ၣ်န့ၣ် ကမၤသကိးတၢ်န့ၣ် မၤဝဲဒၣ်တသ့ဘၣ်. အမဲာ်ညါန့ၣ်န့ၣ် ကဲထီၣ်ဝဲဒၣ်တၢ်ကွၢ်လိာ်သးတမုာ်န့ၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပထံၣ်ဘၣ်ဝဲဒၣ်လၢ လံာ်ယိၤဟၣ်အဆၢဖးဒိၣ် 4 န့ၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢ ပှၤယူဒၤ ဒီးပှၤၡၤမရံအဂ့ၢ်အကျိၤလၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ကတိၤဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဝဲဒၣ်ပမ့ၢ်ကွၢ်ဝဲဒၣ် ပှၤယူဒၤဒီး ပှၤၡၤမရံန့ၣ်န့ၣ် အတၢ်လီၤစၢၤလီၤသွဲၣ်အထူအထံးန့ၣ် ပတဲတ့ၢ်မးလၢမ့ၢ်ဝဲဒၣ်တၢ်လၢ အခီၣ်ထံးခီၣ်ဘိန့ၣ်မ့ၢ်ဒၣ်တၢ်တမံၤဃီလီၤ. ဘၣ်ဆၣ်နာ်က့လၢခံန့ၣ်ဒီး ကဲထီၣ်တ့ၢ်ဝဲဒၣ်တၢ်လၢအကွၢ်လိာ်သးတမုာ်. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် ဖဲအဝဲဒၣ်လဲၤထံၣ်ဝဲဒၣ် ပှၤၡၤမရံမုၣ်လၢစီၤယၤကိာ်အထံပူၤ ဖဲန့ၣ်အဆၢကတီၢ်န့ၣ်န့ၣ် ပှၤပိာ်မုၣ်တဲဝဲဒၣ် ပှၤၡၤမရံဒီးပှၤယူဒၤန့ၣ် တရ့လိာ်သးဘၣ်. ပာ်ဖျါထီၣ်ဝဲဒၣ်အိၣ်ဒီးတၢ်ဒူၣ်တၢ်ဆၢသ့ၣ်တဖၣ်လၢစိၤလၢညါန့ၣ်လံ. အဃိဒီးပထံၣ်ဘၣ်ဝဲဒၣ်လၢ တုၤလၢပစိၤဆၢကတီၢ်ခဲအံၤ တၢ်ဘူၣ်တၢ်ဘါအကရၢကရိသ့ၣ်တဖၣ်န့ၣ်န့ၣ် လီၤမုၢ်လီၤဖး ဒီးအိၣ်ဒီးတၢ်ဒူၣ်တၢ်ဆၢသ့ၣ်တဖၣ်အါမးန့ၣ်လီၤ. ဘၣ်ဆၣ်နာ်က့န့ၣ်ဒီး လၢတၢ်နာ်ကစၢ်ယ့ၣ်ၡူးခရံာ်န့ၣ်န့ၣ် အိၣ်ဒီးတၢ်ပညိၣ်လၢ အိၣ်ဒီးတၢ်သ့ၣ်နီၣ်ထီၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ်န့ၣ်န့ၣ် ကဘၣ်အိၣ်ဒီးတၢ်သးတဖျၢၣ်ဃီန့ၣ်န့ၣ် မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ် ပဒုးသ့ၣ်နီၣ်ထီၣ်လိာ်က့ၤပသးလၢတၢ်ဂ့ၢ်တမံၤစ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီန့ၣ်န့ၣ် တဲဝဲဒၣ် ဒ်သိးခရံာ်ဖိလံာ်ပျဲၢ်ဘီၣ်တဖၣ် ကရ့လိာ်သးကဒဲကဒဲလီၤ. ဒ်သိးဒီးခရံာ်ဖိလံာ်ပျဲၢ်ဘီၣ်တဖၣ် ကရ့လိာ်အသးကဒဲကဒဲန့ၣ်လီၤ. ပဝဲဒၣ်လၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤ ခရံာ်ဒီးပဒိးစူၢ်ဒိးဘျၢတ့ၢ်ပသးလၢထံဝံၤအလီၢ်ခံန့ၣ်န့ၣ် ပမ့ၢ်ဝဲဒၣ်ဒီပုၢ်ဝဲၢ်လၢသးတဖျၢၣ်ဃီလၢခရံာ်အပူၤန့ၣ်လီၤ. ဘၣ်ဆၣ်နာ်က့ ပထံၣ်ဘၣ်ဝဲဒၣ်လၢ ပှၤတနီၤနီၤန့ၣ်န့ၣ် ကရ့လိာ်သးလၢသရိာ်စမီၤအပူၤန့ၣ်န့ၣ် တၢ်ဂ့ၢ်ကီန့ၣ်အိၣ်ဝဲဒၣ်လၢပှၤတဂၤဘၣ်တဂၤအဖီခိၣ်န့ၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်နာ်က့လၢတၢ်ဂ့ၢ်လၢတၢ်ဒုးအိၣ်ထီၣ်ဝဲဒၣ် တၢ်မၤဝဲဒၣ်ဘူၣ်စီဆှံအမုၢ်တနံၤအတၢ်ပညိၣ်စ့ၢ်ကီးန့ၣ်န့ၣ် မ့ၢ်ဝဲဒၣ် ပှၤခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်န့ၣ် ကဟဲရ့လိာ်မုာ်လိာ်သး ဒီးကအီၣ်သကိးဝဲဒၣ်ဘူၣ်စီဆှံအဂီၢ်န့ၣ်န့ၣ် အမ့ၢ်ဝဲဒၣ်အတၢ်ပညိၣ်တခါစ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ် စီၤပီလူးအနီၢ်ကစၢ်ဒၣ်ဝဲကတိၤတၢ်ဒီးဘၣ်ဃးဒီးလၢ တၢ်အီၣ်ကူးအီစပံးထံအဂ့ၢ် လၢ 1 ကရံၣ်သူး အဆၢဖးဒိၣ် 11 န့ၣ်န့ၣ် ပမ့ၢ်ဆဲးဖးလီၤဝဲဒၣ်လၢအဖီလာ်လၢအဆၢဖိ 26, 27 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် တဲဝဲဒၣ် ပအီၣ်ဝဲဒၣ် ကိၣ်ဒီးစပံးထံဝဲန့ၣ်န့ၣ် တချုးလၢပအီၣ်ဒ်န့ၣ်န့ၣ် ပကဘၣ်ကွၢ်လီၤပသး, ပကဘၣ်မၤစီဆှံထီၣ်န့ၣ်န့ၣ် ဝံၤမးဒီး ပကအီၣ်သကိးအဂီၢ်န့ၣ်န့ၣ် အဝဲဒၣ်သိၣ်လိဝဲဒၣ်တၢ်ဂ့ၢ်တခါအံၤစ့ၢ်ကီး. အဃိသတးဒီး ပထံၣ်ဘၣ်ဝဲဒၣ်လၢပှၤတနီၤနီၤလီၤ တမ့ၢ်ဝဲဒၣ်ပှၤခဲလၢာ်ဘၣ်. ပှၤတနီၤနီၤန့ၣ် ခီဖျိလၢတၢ်ဂ့ၢ်ကီအိၣ်ဝဲဒၣ်လၢအဝဲသ့ၣ်အဘၢၣ်စၢၤအဃိသတးဒီး ကဟဲလၢသရိာ်စိမိၤအပူၤန့ၣ်န့ၣ် ဟဲဝဲဒၣ်တမုာ်အါ စီၤသူဝဲန့ၣ်မ့ၢ်ဟဲန့ၣ် ယၤယတဟဲလၢၤဘၣ်. ခီဖျိလၢအဝဲဟဲဘါယွၤလံအဃိန့ၣ်န့ၣ် ယတဟဲလၢၤဘၣ်. အတၢ်ဂၤန့ၣ်ပာ်သးစ့ၢ် တၢ်ဂၤအဖိမ့ၢ်ဟဲန့ၣ် ယတဟဲလၢၤဘၣ်န့ၣ် တၢ်ဒူၣ်တၢ်ဆၢသ့ၣ်တဖၣ်န့ၣ် တၢ်ဘၣ်ဂံၢ်ဂူာ်န့ၣ် ကအိၣ်ထီၣ်ဝဲဒၣ်လၢပှၤတနီၤနီၤအသိၣ်အပူၤန့ၣ် ကအိၣ်ဝဲဒၣ်. ဘၣ်ဆၣ်နာ်က့န့ၣ်န့ၣ် တၢ်နီၤဖးတဲဝဲဒၣ် ပှၤခံဘီတဘီလၢအမ့ၢ်ဝဲဒၣ် ဒ်သိးဒီးခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်ကရ့လိာ်အသးကဒဲကဒဲအဂီၢ် တုၤမ့ၢ်တၢ်အီၣ်ဘူၣ်အဆၢကတီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် ဟဲသကိးလီၤ. ဟဲသကိးဝဲတဘျီဃီန့ၣ်န့ၣ် အိၣ်ဒီးတၢ်တဲလီၤကျဲၤလီၤက့ၤဝဲဒၣ် တၢ်သရူးတၢ်ကမၣ်တချုးလၢဟံးန့ၢ်သကိးဘူၣ်စီဆှံန့ၣ်န့ၣ် ပထံၣ်ဘၣ်ဝဲဒၣ်လၢမ့ၢ်ဝဲဒၣ်တၢ်မၤကူမၤဖိးက့ၤတၢ်တမံၤစ့ၢ်ကီး အဃိသတးဒီး မ့ၢ်ဝဲဒၣ် တၢ်လၢ ပဝဲဒၣ်သ့ၣ်တဖၣ်စ့ၢ်ကီး တၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီးပဝဲဒၣ်လၢ ပကဘၣ်အိၣ်ဒီးတၢ်ရ့လိာ်မုာ်လိာ်သးကဒဲကဒဲ လၢပဝဲဒၣ်တဂၤဒီးတဂၤန့ၣ်လီၤ. ပထံၣ်ဘၣ်စ့ၢ်ကီးဝဲဒၣ်လၢ ကီၢ်အမဲရကၤအပူၤန့ၣ်န့ၣ် ပအိၣ်ဒီးတၢ်ဖံးတၢ်မၤ ဖဲလၢပမၤလိသကိးဝဲဒၣ် လၢမဟါကလါအီကူးန့ၣ်န့ၣ် ပနုာ်လီၤဝဲဒၣ်လၢ Zoom ပူၤ ပမၤလိဘၣ်ဃးဝဲဒၣ်လၢ Holy Communion လၢမ့ၢ်ဝဲဒၣ် ဘူၣ်စီဆှံန့ၣ်န့ၣ် သရၣ်ဒိၣ်န့ၣ်သိၣ်လိဝဲဒၣ် ဒီးလၢတၢ်သိၣ်လိဝံၤအလီၢ်ခံန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်ပှၤတနီၤနီၤအိၣ်ဒီးတၢ်သံကွၢ်န့ၣ်န့ၣ် ပှၤသံကွၢ်ထီၣ်သရၣ်မုၣ်တဂၤကျါန့ၣ် သံကွၢ်ထီၣ်ဝဲဒၣ် တဲဝဲဒၣ် ဖဲအိၣ်တုၤလၢကီၢ်အမဲရကၤပူၤန့ၣ် ပတၢ်မၤအိၣ် ဒီးပှၤအီၣ်ဝဲဒၣ်ဘူၣ်အီၤန့ၣ်န့ၣ် ပှၤ ပတဲဒ်မးလၢတၢ်အိၣ်ဖှိၣ်ပူၤန့ၣ်န့ၣ် အဝဲသ့ၣ်အသရၣ်ဒိၣ်တအိၣ်ဘၣ်အဃိန့ၣ်န့ၣ် 3 လါတဘျီ သရၣ်ဒိၣ်ဟဲဒုးအီၣ်ဝဲဒၣ်ဘူၣ်အဝဲအံၤန့ၣ်န့ၣ် ပှၤတၢ်အိၣ်ဖှိၣ်ဖိတနီၤန့ၣ်န့ၣ် အဝဲန့ၣ်န့ၣ် နွံလၢပတဲဒ်မးလၢကအီၣ်ဘူၣ်န့ၣ်န့ၣ် ကဟ့ၣ်ဝဲဒၣ်တၢ်ဆၢကတီၢ်န့ၣ် တညီဘၣ် ခီဖျိလၢအိၣ်ဒီးတၢ်ဖံးတၢ်မၤ လၢတၢ်လုၢ်အီၣ်နီၢ်ခိသးသမူအဂီၢ်အဃိန့ၣ်န့ၣ် အဝဲဒၣ်သံကွၢ်ထီၣ်ဝဲဒၣ် အဝဲအံၤန့ၣ်န့ၣ် ပကဘၣ်မၤဒ်လဲၣ် ဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးလၢသရၣ်ဒိၣ်သမါထီသ့ၣ်တဖၣ်အအိၣ်, ဒီးပှၤအါဂၤစံးကတိၤသကိးဒီးဟ့ၣ်ကူၣ်ဟ့ၣ်ဖးသကိးဝဲလီၤ. ဒီးလၢအကျါန့ၣ် တၢ်ဟ့ၣ်ကူၣ်န့ၣ်တဲဝဲဒ်အံၤ ဘၣ်ဃးဒီးလၢတၢ်ကဟံးန့ၢ်ဝဲဒၣ် ဘူၣ်စီဆှံအဝဲအံၤန့ၣ်န့ၣ် ပဝဲဒၣ်လၢအမၤတၢ် လၢတၢ်ကရၢကရိလၢ company သ့ၣ်တဖၣ်မ့ၢ်ဂ့ၤန့ၣ်န့ၣ် နွံလၢပကဘၣ်ဟံးန့ၢ်ဝဲဒၣ်ဘူၣ်စီဆှံန့ၣ်န့ၣ် ပကဘၣ်တဲဆိဃာ်ဝဲဒၣ် ပတၢ်မၤခိၣ်သ့ၣ်တဖၣ် ဒ်သိးပကအီၣ်ဘၣ်ဘူၣ်အဂီၢ်န့ၣ်န့ၣ် ပကဘၣ်တဲဆိဝဲဒၣ်န့ၣ် ဟ့ၣ်ထီၣ်ဝဲဒၣ်တၢ်ထံၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအစူၢ်က့ၤနာ်က့ၤယၤသ့ၣ်တဖၣ်လံ ပှၤလၢအမ့ၢ်တအီယသွံၣ်ဒီးအီယညၣ်ဘၣ်န့ၣ် တဘၣ်ဃးဒီးယၤဘၣ်. လံာ်ယိၤဟၣ်စ့ၢ်ကီးပာ်ဖျါထီၣ်ဝဲဒၣ်အသိးန့ၣ်န့ၣ် တၢ်ဖံးတၢ်မၤမ့ၢ်အါဒ်လဲၣ်ဒ်လဲၣ်နာ်သက့ဂ့ၤန့ၣ် ဖဲလၢတၢ်ဟံးန့ၢ်ဘူၣ်စီဆှံအဆၢကတီၢ်န့ၣ်န့ၣ် ပကပာ်တ့ၢ်ကွံာ်ဝဲဒၣ်ပတၢ်မၤလၢနီၢ်ခိ ဒီးပကဟံးန့ၢ်ဝဲဒၣ်တၢ်ဆၢကတီၢ်လၢတၢ်သ့ၣ်နီၣ်ထီၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ် လၢတၢ်ရ့လိာ်သကိးသးကဒဲကဒဲလၢတၢ်အိၣ်ဖှိၣ်ပူၤန့ၣ် ပကြၢးပာ်သူၣ်ပာ်သးစ့ၢ်ကီးဝဲဒၣ်န့ၣ်လီၤ. တၢ်နီၤဖးသၢဘီတဘီန့ၣ်န့ၣ် တဲဝဲဒၣ် ပရ့လိာ်သးဒီးခရံာ်, ပရ့လိာ်သးဒီးကစၢ်ခရံာ်ဘူးဘူးတံၢ်တံၢ်လီၤ. ပရ့လိာ်ပသးဒီးကစၢ်ခရံာ်ဘူးဘူးတံၢ်တံၢ်န့ၣ်လီၤ. လၢတၢ်မၤဘူၣ်စီဆှံအဝဲအံၤန့ၣ် မ့ၢ်စ့ၢ်ကီးဝဲဒၣ်တၢ်ရ့လိာ်သးဘူးဘူးတံၢ်တံၢ် ဒီးကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ပထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်ကရ့လိာ်သးဒီးကစၢ်ယွၤဘူးဘူးတံၢ်တံၢ်န့ၣ် တမ့ၢ်တၢ်လၢအညီဘၣ်. ကစၢ်ယွၤန့ၣ် မ့ၢ်ဝဲဒၣ် ပတဲဒ်မးလၢဟ့ၣ်လီၤဝဲဒၣ်အခၢၣ်စးလၢမ့ၢ်ဝဲဒၣ်ဝံသ့ၣ်တဖၣ်မ့ၢ်ဂ့ၤ, ပှၤလုၢ်တၢ်အဒိၣ်သ့ၣ်တဖၣ်မ့ၢ်ဂ့ၤန့ၣ်န့ၣ် ကဘၣ်ကဲထီၣ်ဝဲဒၣ်ခၢၣ်စးလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်နာ်က့တုၤလၢပစိၤပဆၢကတီၢ်ခဲအံၤ ပဝဲဒၣ်လၢ အမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ်န့ၣ် လံာ်ဧ့ၤဘြံၤ ပာ်ဖျါထီၣ်ဝဲဒၣ် ပကဲထီၣ်က့ၤဝဲဒၣ်ပှၤလုၢ်အတၢ်ဒိၣ် အဃိသတးဒီးပရ့လိာ်ပသးဒီးကစၢ်ယ့ၣ်ၡူးခရံာ်ဘူးဘူးတံၢ်တံၢ်သ့ဝဲဒၣ်န့ၣ်လီၤ. အဃိသတးဒီးလၢတၢ်အီၣ်ကူၣ်အီစပံးထံအဝဲအံၤစ့ၢ်ကီးန့ၣ်န့ၣ် ပာ်ဖျါထီၣ်ဝဲဒၣ် တၢ်ရ့လိာ်သးဘူးဘူးတံၢ်တံၢ် ဒီးကစၢ်ယ့ၣ်ၡူးခရံာ်န့ၣ်လီၤ. ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်ပဝဲဒၣ်သ့ၣ်တဖၣ် လၢပမ့ၢ်ပှၤဂံၢ်ဆံးဘါစၢ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်ဝဲဒၣ်လၢလံာ်မးသဲ ကစၢ်ယ့ၣ်ၡူးခရံာ် အီၣ်ဝဲဒၣ်ဟါတၢ်အီၣ်အဆၢကတီၢ် တချုးအီၣ်ဟါတၢ်အီၣ်အဆၢကတီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်အပျဲၢ်အဘီၣ်လၢ ယအီၣ်တၢ်ဒီးသုဝဲသ့ၣ်အံၤဝံၤအလီၢ်ခံန့ၣ်န့ၣ် တၢ်ကီတၢ်ခဲ ဒီးသ့ၣ်တဖၣ်န့ၣ်န့ၣ် ယကကွၢ်ဆၢၣ်မဲာ်န့ၣ်လီၤ. ယကဘၣ်တၢ်မၤယၤန့ၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ လၢအကျါန့ၣ်န့ၣ် စီၤပ့းတရူးအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် အသး ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ် ခဲကနံၣ်န့ၣ်န့ၣ် တၢ်ကဟ့ၣ်လီၤကွံာ်ယၤ ဒီးယကဘၣ်တူၢ်တၢ်လၢသုဂီၢ်န့ၣ်လီၤ. ဖဲန့ၣ်စီၤပ့းတရူးန့ၣ် ပာ်ဖျါထီၣ်ဝဲဒၣ် ကစၢ်ဧၢ, နလဲၤဖဲလဲၣ်ဖဲလဲၣ် ယကပိာ်နခံ, ယမ့ၢ်သံန့ၣ် ယကသံဒၣ်ဝဲလၢနဂီၢ်န့ၣ်န့ၣ် ပာ်ဖျါထီၣ်ဝဲဒၣ်အတၢ်သူၣ်ဒူသးဒူ, အတၢ်သူၣ်အိၣ်သးအိၣ်လၢကမၤစၢၤဝဲကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်ဆၣ်နာ်က့န့ၣ်ဒီး ဆီဖါအိၣ်ထီၣ်ဝဲဒၣ်သၢဘျီတဘျီန့ၣ်န့ၣ် စီၤပ့းတရူးသ့ၣ်နီၣ်ထီၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ် အတၢ်ကတိၤသ့ၣ်တဖၣ်တဲဝဲဒၣ်လၢ ဆီဖါတချုးအိၣ်ထီၣ်သၢဘျီန့ၣ်န့ၣ် နကသမၢယၤသၢစုအဃိသတးဒီး အဝဲအံၤ ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ်ပဝဲဒၣ်သ့ၣ်တဖၣ်ကိးဒံနီၢ်ဂၤဒဲး ပတၢ်ဂံၢ်စၢ်ဘါစၢ်အိၣ်လီၤ. ဘၣ်မနုၤဃိလဲၣ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ် စီၤပ့းတရူးအနီၢ်ကစၢ်ဒၣ်ဝဲ ကစၢ်ယ့ၣ်ၡူးခရံာ်ကိးလၢ တၢ်သၣ်လီၤက့ၤသစ့မုၢ်နၤအဆၢကတီၢ်န့ၣ်န့ၣ် လၢကဘါထုကဖၣ်တၢ်ဘၣ်ဆၣ်နာ်က့ဒီး အဝဲဒၣ်အဂံၢ်စၢ်ဘါစၢ်ဝဲဒၣ်န့ၣ်လီၤ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်အံၤ, သုတလဲၤနုာ်ဆူတၢ်လ့ပစီပူၤတဂ့ၤဒီး ဆိးသီဒီးဘါထုကဖၣ်တက့ၢ်. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်သ့ၣ်ညါပဝဲဒၣ်လၢပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်ဟဲဘၣ်ပှၤန့ၣ်ဒီး ပကသုးကယံာ်ပသး, ပကကဒံကဒါန့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် သ့ၣ်ညါဝဲဒၣ်. အဃိသတးဒီးလၢတၢ်မၤဝဲဒၣ် တၢ်သ့ၣ်နီၣ်ထီၣ်လၢတၢ်ဟံးန့ၢ်သကိးပူၤစီဆှံန့ၣ် မ့ၢ်ဝဲဒၣ် တၢ်ဒုးစဲဘူးလိာ်သကိးသးဒီးကစၢ်ယ့ၣ်ၡူးခရံာ်ဘူးဘူးတံၢ်တံၢ်န့ၣ်လီၤ. အဃိသတးဒီးတၢ်အိၣ်ဖှိၣ်တနီၤ မၤဝဲဒၣ် တၢ်အိၣ်ဘူၣ်န့ၣ် တလါတဘျီအိၣ်, ခံလါတဘျီအိၣ်, သၢလါတဘျီအိၣ်, ဒီးတၢ်အိၣ်ဖှိၣ်လၢသရၣ်ဒိၣ်မ့ၢ်အိၣ်ယံာ်အီၤန့ၣ်န့ၣ် မၤဝဲလွံၢ်လါတဘျီအိၣ်, အိၣ်လၢတၢ်အိၣ်သးဖီခိၣ်န့ၣ် မၤဝဲဒၣ်အကလုာ်ကလုာ်န့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်သ့ၣ်ညါဝဲဒၣ်အဖိအလံၤသ့ၣ်တဖၣ် လၢအတၢ်ဂံၢ်စၢ်ဘါစၢ်အိၣ်အဃိန့ၣ်ဒီး ထီဘိဒီးထီဘိန့ၣ်န့ၣ် ပကဘၣ်ရ့လိာ်သးဒီးကစၢ်ယ့ၣ်ၡူးခရံာ်ဘူးဘူးတံၢ်တံၢ်အဂီၢ်န့ၣ်န့ၣ် မ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်လိာ်သကိးပသးအဂီၢ်န့ၣ်လီၤ. တၢ်နီၤဖးလွံၢ်ဘီတဘီဒီးအကတၢၢ်တဘီန့ၣ်န့ၣ် တဲဝဲဒၣ် ဒ်သိးဒီးပကမၤသကိးခရံာ်အတၢ်သးခုကစီၣ်အဂီၢ်လီၤ. ဒ်သိးဒီးပကမၤသကိးတၢ်, ဒ်သိးဒီးပကမၤသကိးခရံာ်အတၢ်သးခုကစီၣ်အဂီၢ်လီၤ. ပထံၣ်ဘၣ်ဝဲဒၣ်လၢလံာ်မးသဲအဆၢဖးဒိၣ် 28 အဆၢဖိ 19 ဒီး 20 န့ၣ် ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟ့ၣ်လီၤဝဲဒၣ် တၢ်မၤလၢပဝဲဒၣ်သ့ၣ်တဖၣ်လၢ ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်အစုပူၤ လၢတၢ်မၤလၢပကဘၣ်မၤစ့ၢ်ကီးန့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ်ကရူၢ်ကရၢသ့ၣ်တဖၣ်န့ၣ်န့ၣ် မၤသကိးဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဘၣ်ဆၣ်နာ်က့န့ၣ်ဒီး ပထံၣ်ဘၣ်မုၢ်မဆါတနံၤညါအံၤန့ၣ်န့ၣ် သရၣ်လၢအဆှၢဝဲဒၣ်တၢ်လၢတၢ်သးခုကစီၣ်အကျိၤအကျဲလၢအကမၣ်အိၣ်, ဒီးဆှၢဝဲဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်ကအိၣ်ဒီးတၢ်သူၣ်ကဒံကသါ, တၢ်သူၣ်ကဒံသးကဒါ တၢ်စူၢ်တၢ်နာ်လၢအကမၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ပကဘၣ်သ့ၣ်ညါ ပကဘၣ်နၢ်ပၢၢ် ကစၢ်ယ့ၣ်ၡူးခရံာ် လၢပစူၢ်က့ၤနာ်က့ၤအီၤ လၢတၢ်မၤလၢအဝဲဒၣ်မၤန့ၣ်န့ၣ် ပကဘၣ်မၤစ့ၢ်ကီးဝဲဒၣ် မ့ၢ်အဂ့ၢ်ဒ်လဲၣ် အဝဲဒၣ်ဟ့ၣ်တ့ၢ်ပှၤဝဲဒၣ်မူဒါဖးဒိၣ် လၢပကဘၣ်မၤအီၤန့ၣ်လီၤ. ပကသ့ၣ်နီၣ်ထီၣ်ဝဲဒၣ် သရၣ်ယူဒၤသးန့ၣ်လီၤ. အဝဲဒၣ်ဟဲဝဲဒၣ်ဆူ ကီၢ်လၤသူကီၢ်လၢအ့ရှၢၣ်တခီန့ၣ်န့ၣ် တၢ်ကီၢ်ပယီၤလၢအကလဲၤဝဲန့ၣ်န့ၣ် အတၢ်ပညိၣ်တအိၣ်ဘၣ်. ဘၣ်ဆၣ်နာ်က့န့ၣ်န့ၣ် ကစၢ်ယွၤအိၣ်ဒီးအတၢ်တိာ်လၢအဝဲဒၣ်အဂီၢ်အဃိသတးဒီး အဝဲဒၣ် ဃၣ်ကီၢ်အသးဆူကီၢ်ပယီၤအပူၤဒီး ပတဲန့ၣ်မးလၢတူၢ်ဆါအသး ဒီးဟ့ၣ်လီၤအသးလၢတၢ်သးခုကစီၣ်အတၢ်ဖံးတၢ်မၤအဃိသတးဒီး ပပှၤကညီအကျါ ဖုကိၣ်သၣ်ဖၠူၣ်န့ၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်သးခုကစီၣ် အတၢ်ဖံးတၢ်မၤအဃိန့ၣ်န့ၣ် တၢ်သးခုကစီၣ်သ့ၣ်တဖၣ်ဘၣ်ရၤလီၤအသးလၢ ပှၤကညီအကျါန့ၣ်လီၤ. လၢခံတဆီဘၣ်တဆီန့ၣ်န့ၣ် တၢ်သးခုကစီၣ်ကျိၤကျဲအါထီၣ်အဃိသတးဒီး ပှၤသ့ၣ်ညါဝဲဒၣ် ကစၢ်ယ့ၣ်ၡူးခရံာ်အါထီၣ်ဝဲဒၣ်န့ၣ်လီၤ. ပထံၣ်ဘၣ်ဝဲဒၣ်လၢ သရၣ် ဖုကိၣ်သၣ်ဖၠူၣ်မ့ၢ်ဂ့ၤ, သရၣ်ယူဒၤသးမ့ၢ်ဂ့ၤန့ၣ်န့ၣ် ဘၣ်ဟ့ၣ်လီၤအသး ဒ်သိးဒီးတၢ်သးခုကစီၣ်အံၤအတၢ်ဒိၣ်ထီၣ်လဲၢ်ထီၣ်အဂီၢ်ကအိၣ်န့ၣ်န့ၣ် အဝဲသ့ၣ်ကဘၣ်ဟ့ၣ်လီၤအသးန့ၣ်လီၤ. ဒီးပထံၣ်ဘၣ်သရၣ်ဒိၣ်မူလၢအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်န့ၣ် ဖဲအဝဲဒၣ်မၤတၢ်သးခုက ကစီၣ်လၢကီၢ်ပယီၤပူၤအဆၢကတီၢ် အဝဲဒၣ်ဘၣ်ကွၢ်ဆၢၣ်မဲာ်ဝဲဒၣ် ပှၤနၤကၤဖိသ့ၣ်တဖၣ် ပှၤဝါဖိသ့ၣ်တဖၣ် လၢအဝဲဒၣ်အိၣ်ဒီးတၢ်စူၢ်တၢ်နာ်လၢအလီၤဆီ မ့ၢ်ဝဲဒၣ်ပှၤလၢအခိၣ်ကိၢ်သ့ၣ်တဖၣ်လၢနကမၤတၢ်သးခုကစီၣ်အဂီၢ်န့ၣ်လီၤ. ဘၣ်ဆၣ်နာ်က့န့ၣ်ဒီး လၢတၢ်သးခုကစီၣ်အဂီၢ်န့ၣ် အဝဲဒၣ်တူၢ်ဆါအသး ဒီးဟ့ၣ်လီၤအသးအဃိသတးဒီး ပှၤသ့ၣ်တဖၣ်န့ၣ် သ့ၣ်ညါက့ၤဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးဒီးပထံၣ်ဘၣ်ဝဲဒၣ်လၢပစိၤပဆၢကတီၢ်ခဲအံၤဒၣ်လဲာ်လၢ မုၢ်ထီၣ်တခီလၢပအိၣ်လၢကီၢ်ပယီၤဒီးယိၤကီၢ်ဖဲန့ၣ် ပတဲဒံးမးလၢ မုၢ်ထီၣ်တခီဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢထံကီၢ်တနီၤန့ၣ်န့ၣ် ကတူၢ်လိာ်ဝဲဒၣ်တၢ်သးခုကစီၣ်န့ၣ်န့ၣ် တတူၢ်လိာ်ဝဲဒၣ်အခိၣ်ကိၢ်ဝဲဒၣ်သ့ၣ်တဖၣ်န့ၣ် အိၣ်အါမး. တၢ်သးခုကစီၣ်လၢအဘၣ်တၢ်ရၤလီၤအီၤန့ၣ်န့ၣ် ပှၤမ့ၢ်သ့ၣ်ညါန့ၣ်န့ၣ် ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ကဘၣ်တၢ်မၤသံအီၤ ဒီးပတဲဒံးမးလၢ ပှၤမၤဝဲဒၣ်တၢ်သးခုကစီၣ်လၢကျိၤကျဲမ့ၢ်မ့ၢ်လီၤ. ပဟ့ၣ်တၢ်အဒိလီၤ. မြောက်ကိုရီးယား ပသ့ၣ်ညါဘၣ် အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် communist အထံအကီၢ်, မ့မ့ၢ် South Korea န့ၣ်န့ၣ် မ့ၢ်ဝဲဒၣ်ခရံာ်ဖိအထံအကီၢ်န့ၣ်လီၤ. အဃိန့ၣ်န့ၣ် South Korea န့ၣ်န့ၣ် မ့ၢ်အဲၣ်ဒိးမၤဝဲဒၣ်တၢ်သးခုကစီၣ်လၢ North Korea ထံဖိကီၢ်ဖိအိၣ်န့ၣ်န့ၣ် အဝဲသ့ၣ်ကွဲလီၤဝဲဒၣ်လံာ်အတၢ်ပြၢသ့ၣ်တဖၣ် ဒီးပၢလီၤဝဲဒၣ်လၢပလီပူၤဒီးဝံၢ်တံၢ်ဃာ်ဝဲဒၣ်အခိၣ်ဒီးထိၣ်လီၤထွံဝဲဒၣ် လၢထံကျိပူၤဒီးမ့ၢ်လဲၤတုၤဝဲဒၣ်လၢ North Korea ထံဖိကီၢ်ဖိအိၣ်န့ၣ်န့ၣ် အဝဲသ့ၣ်မ့ၢ်ဖးဒၣ်လဲာ် မ့ၢ်သ့ၣ်ညါဝဲဒၣ်လၢလံာ်တဘ့ၣ်အံၤန့ၣ် တဲဘၣ်ဃးဒီးလၢတၢ်သးခုကစီၣ်န့ၣ်န့ၣ် အဝဲသ့ၣ်ကဘၣ်ပာ်ခူသူၣ်ဝဲဒၣ်န့ၣ်လီၤ. အဝဲအံၤပထံၣ်ဘၣ်ဝဲဒၣ် ပှၤလၢအကဘၣ်မၤတၢ်သးခုကစီၣ်သ့ၣ်တဖၣ်န့ၣ် ကီကီခဲခဲဝဲဒ်အံၤန့ၣ်လီၤ. ခီဖျိလၢထံကီၢ်န့ၣ်န့ၣ် တတူၢ်လိာ်ဝဲဒၣ်တၢ်သးခုကစီၣ် အတၢ်ဖံးတၢ်မၤ ဒီးပသ့ၣ်ညါဘၣ်လၢအိၣ်ဝဲဒၣ်ထံကီၢ်တဘျုးဘ့ၣ်လီၤ. အဃိန့ၣ်န့ၣ် ပှၤလၢ တတူၢ်လိာ်ဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်ဒံးဘၣ်န့ၣ်န့ၣ် ပဝဲဒၣ်သ့ၣ်တဖၣ်မ့ၢ် ပကမၤသကိးဒ်လဲၣ်န့ၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢပပူၤန့ၣ်လီၤ. တၢ်နီၤဖးလံာ်ဘီတဘီတဲဘၣ်ပှၤလၢ ဒ်သိးဒီးပကမၤခရံာ်အတၢ်သးခုကစီၣ်အတၢ်ဖံးတၢ်မၤအဂီၢ် မူဒါအိၣ်လၢပစုပူၤအသိးန့ၣ်ဒီး တၢ်လၢပမၤသ့ ပမၤကဲသ့ၣ်တဖၣ်န့ၣ်န့ၣ် ပကဘၣ်မၤန့ၣ်လီၤ. တၢ်ထုကဖၣ် လၢပှၤလၢအကဘၣ်လဲၤမၤတၢ်သးခုကစီၣ် social media ခဲန့ၣ်န့ၣ် ပတဲဒံးမးလၢ မ့ၢ်ဝဲဒၣ်တၢ်လဲၤထီၣ်လဲၤထီလီၤ. ပဟ့ၣ်ခီဟ့ၣ်နီၤလီၤ တၢ်သးခုကစီၣ်အမ့ၢ်အတီလၢ social media ပူၤ မ့ၢ်စ့ၢ်ကီးတၢ်လၢအသ့တခါစ့ၢ်ကီးန့ၣ်လီၤ. ဒီးတၢ်လၢပမၤသ့ တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်န့ၣ် ပှၤလၢအလဲၤသ့ၣ်တဖၣ် ပှၤလၢအမၤခူသူၣ်ခူလံာ်သ့ၣ်တဖၣ်န့ၣ်န့ၣ် ပတဲဒံးမးခီဖျိလၢ တၢ်ဘၣ်ယိၣ်ဝဲဒၣ်လၢကဘၣ်မၤတၢ်သးခုကစီၣ်ဖျိဖျိဖျါဖျါအဃိသတးဒီး ဒ်သိးဒီးတၢ်သးခုကစီၣ်ကမူထီၣ်ဂဲၤဂဲၤထီၣ်အဂီၢ်န့ၣ်န့ၣ် ပှၤတနီၤနီၤန့ၣ်မၤဝဲဒၣ်ခူသူၣ်ခူလံာ် ပမ့ၢ်ဆီၣ်ထွဲအီၤန့ၣ်န့ၣ် မ့ၢ်စ့ၢ်ကီး ပမၤသကိးတၢ်ဒီးတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိသတးဒီးတနံၤညါအံၤ မ့ၢ်ဝဲဒၣ်တၢ်အီၣ်ဘူၣ်စီဆှံအနွံ ဒီးပဒုးသ့ၣ်နီၣ်ထီၣ်လိာ်သကိးပသး လၢတၢ်ဂ့ၢ်လၢအစံးဘၣ်ပှၤ မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤအယၤအဂီၢ်န့ၣ်ဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ကဘၣ်တူၢ်တၢ်လၢပဂီၢ် ဒီးစီၤပီလူးစ့ၢ်ကီးကတိၤစ့ၢ်ကီး တၢ်ဒီးတၢ်အီၣ်ကူးအီစပံးထံအဂ့ၢ် ပနာ်လၢပဒုးသ့ၣ်နီၣ်ထီၣ်လိာ်သကိးပသး မ့ၢ်တလၢတပှဲၤဘၣ်ဆၣ်နာ်က့န့ၣ်ဒီး ပနာ်လၢယွၤအသးမုၢ်စီဆှံ ကဒုးနၢ်ပၢၢ်ပှၤအါထီၣ်စ့ၢ်ကီးန့ၣ်လီၤ. တၢ်သးဝံၣ်လၢပသးဝံၣ်အီၤ မုၢ်ကၢၢ်န့ၣ်န့ၣ် ထါအသီ 333 န့ၣ်န့ၣ် 4 န့ၣ်န့ၣ် တပာ်ဖျါထီၣ်ဝဲဒၣ် ယသးသမူတချုးအဟါ အမံၤကမၤမုာ်ထီၣ်ယသး ပဝဲဒၣ်လၢပသးသမူအိၣ်ဒံးအဆၢကတီၢ် ပသးသမူတချုးဟါအဆၢကတီၢ်န့ၣ်န့ၣ် ပကဘၣ်သ့ၣ်နီၣ်ထီၣ်စ့ၢ်ကီးကစၢ်ယ့ၣ်ၡူးခရံာ် တၢ်မၤလိာ်ပှၤ လၢပကဘၣ်မၤသကိးတၢ်လၢ တၢ်သးခုကစီၣ်တၢ်ဖံးတၢ်မၤလၢတၢ်သးတဖျၢၣ်ဃီပူၤ လၢတၢ်ရ့လိာ်ဘၣ်ထွဲလိာ်သကိးပသးအပူၤန့ၣ်န့ၣ် တနံၤညါအံၤပဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. အဃိသတးဒီး ပနာ်စဲဃဲးလၢ ကမ့ၢ်ဝဲဒၣ် တၢ်လၢအဒုးသ့ၣ်နီၣ်ထီၣ်လိာ်က့ၤသကိးပသး တၢ်ဂၤပသးပ့ၤနီၣ်မ့ၢ်လၢၤဘၣ်ဆၣ်နာ်က့န့ၣ်န့ၣ် ပကသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ် လၢအတၢ်အဲၣ်ပှၤ အတၢ်တူၢ်သံသးလၢပဂီၢ် ခီဖျိလၢပတၢ်ဒဲးဘးအဃိန့ၣ်တက့ၢ်. ကစၢ်ယွၤကဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်လၢပနၢ်ဟူဘၣ်ကစၢ်ယွၤအကလုၢ်ကထါ လၢတနံၤညါ